အဝဲန့ၣ်လၢညါလံၤလံၤတုၤလၢခဲအံၤလီၤ ministry, ministry ဘၣ်ဃးလၢ health အဝဲစ့ၢ်ကီးန့ၣ် ပတဲလဲၤအသး ဂ့ၤဂ့ၤဘၣ်ဘၣ်လီၤ. အဃိန့ၣ်ဒီးဝဲၤကျိၤသ့ၣ်တဖၣ်န့ၣ် တုၤလၢခဲအံၤန့ၣ် အဝဲတ ပတဲမ့ၢ်တကဲထီၣ်လိၣ်ထီၣ်ဒိၣ်ဒိၣ်မုၢ်မုၢ်သနာ်က့န့ၣ် ဝဲၤကျိၤသ့ၣ်တဖၣ်န့ၣ် ဒ်အအိၣ်ဝဲတၢ်ပာ်ပနီၣ်အသိး တၢ်တမၤတၢ်စမါထုစှၤအီၤဘၣ်, ဒီးတၢ်လၢတၢ်မၤသ့အီၤလၢတၢ်ပၢၢ်ဆၢဟီၣ်ကဝီၤဝဲအံၤအပူၤန့ၣ် တၢ်မၤအီၤလီၤ. အဃိဒီးပတဲဝဲဒၣ် တၢ်လီၢ်လၢပ ပဟံးဃာ်အီၤသ့သ့ၣ်တဖၣ် တၢ်ပၢၢ်ဆၢလၢ KNU ဟီၣ်ကဝီၤပူၤလၢ KNU ပၢဆှၢဝဲသ့တဖၣ်နီၤ, အဝဲပတဲတဆီဘၣ်တဆီန့ၣ် ပကထံၣ်ဘၣ်က့ၤ KNU ပၢဆှၢက့ၤဝဲဒၣ်တၢ်နီၤ, တၢ်မၤန့ၢ်ဝဲဒၣ် တၢ်ထီၣ်ဒုးန့ၢ်က့ၤဝဲဒၣ် အဝဲ ဟူးဝ့ၢ်သ့ၣ်တဖၣ် ပဒုၣ်ဒါမၤန့ၢ်က့ၤဘျီန့ၣ် ဖဲပတၢ် KNU အဟီၣ်ကဝီၤပူၤန့ၣ်အိၣ်ဒၣ်ထဲ နွံ သုးက့နွံဘ့ၣ် ကီၢ်ရ့ၣ်နွံဘ့ၣ်နီၤ, ဒီးအိၣ်ဝဲဒၣ်လၢတၢ်လီၢ်တဒ်သိးလိာ်အသးဘၣ်. တဒ်သိးထံတၢ်စွ့ပဘၣ်ပျဲကွံာ်, ပကိယိမးပဘၣ်ပျဲကွံာ်. အဃိန့ၣ်ဒီး အဝဲတၢ်လၢအိၣ်တ့ၢ်ဒံးသ့ၣ်တဖၣ်နာ်က့န့ၣ် KNU ပၢဆှၢဝဲဒၣ် ဒီးဆီလီၤဃာ်ဝဲဒၣ်လၢပဒိၣ်တၢ်ပၢဆှၢအက့ၢ်အဂီၤလီၤ. အဃိန့ၣ်ဒီးပမ့ၢ်ဘၣ်ကွၢ်န့ၣ် အဝဲကဲဝဲဒၣ်လၢကီၢ်သူလ့ၤပဒိၣ်လၢ central level ဒီးကီၢ်သူလ့ၤပဒိၣ်လၢ အဝဲန့ၣ် ပတဲဝဲဒၣ်လၢ province ပတီၢ်, province ပတီၢ်ကီၢ်ရ့ၣ်ကီၢ်ဆၣ်သ့ၣ်တဖၣ်, ဒီးတၢ်စိတၢ်ကမီၤသ့ၣ်တဖၣ်န့ၣ် ပကထံၣ်ဘၣ်စ့ၢ်ကီးလီၤ. ဒ်အသ့အသိးအန့ၣ် အဝဲသ့ၣ်တဖၣ်န့ၣ် အဝဲသ့ၣ်တဖၣ်ဃုထၢဝဲဒၣ်အခိၣ်အနၢ်သ့ၣ်တဖၣ်အိၣ်ဝဲဒၣ်လီၤ. အဝဲန့ၣ်မ့ၢ်ဝဲဒၣ် တၢ်ကီၢ်သူလ့ၤပဒိၣ်တၢ်ဒုးအိၣ်ထီၣ် ဒီးတၢ်ပာ်ကဲလၢကီၢ်သူလ့ၤမုၢ်နံၤလီၤ. အဃိဒီး တၢ်လၢယအဲၣ်ဒိးတဲခဲကဲမုၢ်မဆါတနံၤညါလၢပကဆိကမိၣ်တခီန့ၣ် အဝဲန့ၣ်ပှၤအါဂၤပှၤသးစၢ်သ့ၣ်တဖၣ်န့ၣ် အဝဲသ့ၣ်ထံၣ်ဝဲဒၣ်လၢပဘၣ်ဒုးအိၣ်ထီၣ်ကဒါအံၤကီၢ်သူလ့ၤ, ပဘၣ်ဒုးအိၣ်ထီၣ်ပကသူၣ်လီၤဆီလီၤက့ၤကီၢ်သူလ့ၤ, ပကဟဲက့ၤဘှီထီၣ်က့ၤကီၢ်သူလ့ၤ, အဝဲန့ၣ်ဘၣ် ကဘၣ်ဟဲက့ၤဘှီထီၣ်ကီၢ်သူလ့ၤလီၤ. တအိၣ်လၢၤဘၣ်အဃိန့ၣ် အဝဲသ့ၣ်ကဟဲက့ၤဒုးအိၣ်ထီၣ်ကီၢ်သူလ့ၤအသီ, မ့ၢ်ကီၢ်သူလ့ၤအသီဒ်န့ၣ် တဘၣ်ဘၣ်. ကဘၣ်ဒုးအိၣ်ထီၣ်ကီၢ်သူလ့ၤအသီတဘ့ၣ်လၢ အဝဲသ့ၣ်ဟဲက့ၤ ကမၤဝဲဒၣ်ကီၢ်သူလ့ၤအသီတဘ့ၣ်န့ၣ် တမ့ၢ်ဘၣ်. ကီၢ်သူလ့ၤန့ၣ်မ့ၢ်ဒၣ် ကီၢ်သူလ့ၤလၢပျၢၤလီၤ. ကီၢ်သူလ့ၤပဒိၣ်တၢ်ပၢတၢ်ပြးလၢအိၣ်ပာ်စၢၤဝဲဒၣ်သ့ၣ်တဖၣ်န့ၣ်